အိၣ်ဒီးအပၢ်တဂၤနီၤ, အပၢ်န့ၣ် အကူၣ်ဘၣ်ကၢ်သဲကုအီၣ်တသဲကါအီၣ်သဲဘၣ် လဲၤဟုးပှၤနီၤ, ဟုးပှၤန့ၣ် ဟဲက့ၤဆါအီၣ်ဝဲ အဖိန့ၣ်ဒီး အတၢ်မုၢ်နီၢ်လံ အမၤတၢ် မၤသဲအီၣ်သဲယဲၢ်ဘၣ်ဒီး ဖဲအဒီးအတၢ်ကူၣ်ဃီအိၣ်မုၢ်နီၢ်လီၤ တဲနီၢ်ဆှးန့ၣ်, တၢ်လီၤတဲအပၢ်တၢ်အိၣ်နီၢ်ဝဲ အပၢ်န့ၣ်လဲၤဟုးပှၤ ဟဲက့ၤဆါဝဲ အဒၢးတအိၣ် အဒၢးန့ၣ် ဒုးဘၣ်လီၢ်က့ၤဘၣ် အဒၢးန့ၣ်ဒၢးလိၤလိၤလီၤ တ့အဖြါန့ၣ် အဒူၣ်ဝဲသ့ဘၣ်နီၤ အဒူၣ်ဝဲမၤပှဲၤထီၣ်ဘၣ်မ့ၢ် အဒူၣ်အမံၤန့ၣ် ကဲလီၤပ့ၢ်ပိာ်ဂၤဖျၢၣ်ဂၤဖျၢၣ်ယါန့ၣ် ပလဲၤအိၣ်အီၤန့ၣ် အဒူၣ်တၢ်အဒူၣ်တၢ်ဂ့ၤန့ၣ်, တၢ်အဝဲအိၣ်လၢ အဟံၣ်န့ၣ် အဟံၣ်လၢထံဘၣ် အလံၤပာ်ဒီး အဝဲဒၣ် အဘိဃီတတိၤတဘိ, အပၢ်န့ၣ် အဘိတတိၤ အဖိမုၣ်ဒိၣ်တၢ်ဂ့ၤတၢ်တအိၣ်နီတမံၤဧါနီၤ, ကွၢ်လၢပှၤတၢ်လီၢ် အဖိမုၣ်န့ၣ် တၢ်သ့အတၢ်ကူၣ်န့ၣ် ကွၢ်လၢနတၢ်လီၤခီဝဲဖျိတဂၤန့ၣ်ဒီး လဲၤအဲၣ်သ့မ့ၢ်နီၤ, အတၢ်ခီတၢ်မုၢ်ဖျိန့ၣ် လဲၤအဲၣ်အဝဲဘိန့ၣ်တိၤဝဲ တၢ်ဘိလၢထံကျါန့ၣ် နဖုတဲက့ၤ ဘိဝဲလၢထံဖံးခိၣ်နီၤ, ဒီးနဂၤဒီးအိၣ်ဒီးထံက့ၤ အိၣ်ဒီးတိၤက့ၤ တဘၣ်ခီထံဘၣ်, ဂၤတိၤဒီးတထံၣ်တိၤဘၣ်, လၢ ကျဲဒီးမၢဒီးဖံသးပှၢ်အိၣ်တဂၤ ကျီနီၣ် ဒီးပှၤလဲၤဖဲးအီၣ်ဒီးဃိဒီဒူၣ်န့ၣ် တဲပှၤ 30 န့ၣ် ဖဲးအီၣ်ကိးန့ၣ် အဝဲန့ၣ်အိၣ်ဝဲဒၣ်န့ၣ် အိၣ်ဒီးလဲၤ အဝဲဒၣ်ပှၤပိာ်ခွါန့ၣ် ကတဲာ်ထံစီၤပၤန့ၣ် လဲၤအိၣ်ဝဲဒၣ်န့ၣ် လဲၤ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  မ့ၢ်လဲၤတုၤလၢ ပှၤကျီနီၣ်လၢကျဲကျါန့ၣ် ပှၤကလဲၤလီၤ, အါတဲဒၣ် ဘၣ်တၢ်လဲၤအိၣ်နီၢ်ဆှး ပတဲနီၢ်ဆှးန့ၣ် အတၢ်ကူၣ်သ့ကတၢၢ်တဲဒၣ် အဝဲအတဲတၢ်သ့တဲဒၣ်, တဲဒၣ်သ့လၢလဲၤအိၣ်နီၢ်ဆှးန့ၣ် တဲဒၣ် သိးသူဝဲယဃိးခိၣ်မး လဲၤပိာ်လိာ်ခံအိၣ်နွံဂၤဃိးဂၤဂၤဆံဂၤန့ၣ်, သိးသူဝဲဃိးခိၣ်ဒီးဝဲလဲၤကျီန့ၢ်သ့ၣ် လဲၤကျီန့ၢ်ဝၣ်ဆံဂၤညါန့ၣ်, ပခူၣ်လီၤဝဲဒၣ်န့ၣ်, ခူၣ်လီၤဝဲဒၣ်တၢ်န့ၣ် ခူၣ်လီၤဒုးထီၣ်တပၤ တၢ်ဃုာ်ဒီလီၤညါ, ဒုးထီၣ်တပၤလီၤဃီတပၤ ဒုးထီၣ်ပၤလီၤဃီတပၤ, တကဲထီၣ်ပှၤလီၤတူၢ်ဘၣ်နးဃု, လဲၤလဲၤတုၤဒီးဖံမုၣ်မဲဂၤ, ဖံမုၣ်မဲ အိၣ်ဘၣ်ဒီးမုၢ်ဟါလီၤ, အီၣ်မ့ၤအီထံဒီးဖံမုၣ်မဲ ဖံမုၣ်မဲတၢ်တၢ်လဲၤယဲလဲၤသုးပိာ်လိာ်သုးခံ အိၣ်န့ၣ်စီၤပၤဖိခွါလီၤ, တဲဘၣ်တၢ်လဲၤအိၣ်ပိာ်နီၢ်ဆှး ဘၣ်တဲဒၣ်နီၢ်ဆှးန့ၣ် တၢ်တဲဖီတဲယံၤတၢ်သ့မး ဘၣ်တၢ်လဲၤအိၣ်, တဲမ့ၢ်လဲၤအီၣ်မ့ၤအီထံဒီးပှၤ, ဖံမုၣ်မဲအဖီဂ့ၤဝဲမ့ၤထံ အပၢ်ငါန့ၣ်ခဲလၢာ်လီၤဘၣ်ဒီး, တၢ်ကလဲၤဘျီန့ၣ်ဝဲ အီၣ်မ့ၤအီထံဒီး နတဲသးလဲၤအီၤဒီး ယကလဲၤ, မ့ၢ်လဲၤဂၤန့ၣ် ဖံတဲဘၣ်တၢ်ထံၣ်ဒီးန့ၣ် နဖးမ့ၢ်ဘၣ်န့ၣ် အဝဲ နီၢ်ဆှးအိၣ်တကိးနၤ ဖးမ့ၢ်ဘၣ်ဘၣ်န့ၣ် အိၣ်ကိးနၤ, တၢ်နွံဂၤ လဲၤဝဲနွံဂၤယဲၢ်, ဝဲတဲဒၣ် ဖးဘၣ်ဝဲသုတဲဒၣ် စီၤပၤဖိခွါန့ၣ်, အတၢ်တလဲၤဒီး အဆံးတၢ်လၢအဒဲးလီၤနု, တဲနဖးဂီၢ်ဒဲးလီၤ, နူနူမ့ၢ်ဖးနူတဲဒၣ်, ဘျီန့ၣ် ကုၢ်ထီၣ်ဒီးန့ၣ် နဖးတၢ်လိၣ်ဝဲ လံ လိလိ မ့ၢ်ဖးလံ, နီၢ်ဆှးအိၣ်ကိးဒီးဘှ့ကဘၣ်အိၣ်လၢအသးန့ၣ် လဲၤ အတၢ်တူၢ်ဒိၣ်အနီၢ်ဂၤန့ၣ်, အဂၤဂၤတတုၤလၢဖိၣ်ဃဲဂၤနီၤ, ဖိၣ်ဃဲဂၤဒီးလဲၤဝဲဒၣ်, လဲၤလဲၤဒီးတုၤဝဲပှၤကိးဂၤန့ၣ်, လဲၤတဂၤလီၤဝဲန့ၣ်, လဲၤထၢၣ်ညၣ်ပြဲးဖျၢၣ်, ခီကၠီဖိၣ်ဃဲလဲၤယလဲၤ, အါ တဲပှၤတဲနီၢ်ဆှးဂၤမ့ၢ်တဲ တၢ်တဲခီတဲယံၤတၢ်တဲဒၣ် ဘၣ်သးလဲၤအိၣ်ကိးဝဲ, တဲနသ့လိၣ်လဲၤဒီး သိးသူဝဲယဃုာ်ခိၣ်မးတဲဒၣ်, မၤတၢ်စူၤအိၣ်သူတသ့ဒီး တၢ်ကွီအိၣ်ခိၣ်တသ့, အဝဲလဲၤကျီန့ၢ်ဘၣ်န့ၣ်, ထံၣ်ဝဲဒၣ်ခိၣ်မိၤဂၤဘ့ၣ်ဂၤဘ့ၣ် ကိးကုဂၤန့ၣ် ထံၣ်ခိၣ်မိၤကိးကုဂ့ၤဒီး တၢ်ကမံသီခံသီဂၤန့ၣ် တၢ်န့ၣ်တၢ်ပတဲချ့ဝဲနီၤ, နလဲၤဒီး လဲၤလဲၤလီၤန့ၣ် တုၤဒီးဖံမုၣ်မဲဒီး ခါဘၣ်ဒီးလၢမုၢ်ဘၣ်အီၣ်မ့ၤအီထံန့ၣ်, ပှၤ အဝဲလီၤညါန့ၣ် လဲၤတုၤဖံမုၣ်မဲအိၣ် ဖံမုၣ်မဲဖီဂ့ၤဝဲအမ့ၤထံဂ့ၤ တၢ်တဲတၢ်ကလဲၤလီၤ လံၤဖိၣ်ဃဲ, တဲဒၣ်ပှၤတဲနီၢ်ဆှးမး တၢ်မုၢ်တၢ်လဲၤအိၣ်ကိး, တဲမ့ၢ်လဲၤဒီးအီၣ်မ့ၤအီထံဒီးဖံ, ဝဲအီၣ်ဝဲန့ၣ် အီၣ်မ့ၤအီထံဒီးဖံဝံၤ တဲဘၣ်တၢ်လဲၤအိၣ်နီၢ်ဆှးန့ၣ် တဲဒၣ်န့ၣ်, မ့ၢ်လဲၤန့ၣ် ဖံတဲဘၣ်တၢ်မံၤဒီး နဖးဘၣ် နဖးမ့ၢ်ဘၣ်န့ၣ် အိၣ်ကိးနၤ, ဖးမ့ၢ်ဘၣ်ဘၣ်န့ၣ် အိၣ်ကိးနၤ ဖးထီတၢ်ဖျၢၣ်န့ၣ် ယမ့ၢ်တဲဘၣ်ဒီး အိၣ်ကၠိဖိညါ, ဘၣ်န့ၣ်ဒီး အဖံဂၤဒီး တလဲၤဒၣ်ဆံးတၢ်ဒဲးလီၤ အနုၢ်တဲနဖးဒဲးလီၤ တဲဒၣ်ပမိၢ်တဲစိၤဂၤ ပမ့ၢ်ဆွံဘူး မ့ၢ်ဒီးကုၢ်ဒီးန့ၣ်, ဒဲးလီၤဒီးအတံၢ်စိၤဒဲးအံၤန့ၣ်လီၤ, တဲဒၣ်ပမိၢ်တဲဒၣ်ပဒ့လီၤ, ပနၢ်ပခွါဒီးဘၣ်ဒီး နီၢ်ဆှးကအိၣ်ကိးအီၤန့ၣ်, အဝဲလဲၤလၢအဝဲကျါန့ၣ် လဲၤဝဲဒၣ်, အလဲၤလဲၤတုၤထံနုၤထံ အထံၣ်ပှၤကညီဂၤ, တဲဒၣ်နကလဲၤလီၤ တဲသးလဲၤလၢနီၢ်ဆှးအံၤ, တဲဒၣ်လဲၤ, ပလဲၤယၤလီၤအီၤ တဲလဲၤ, ပှၤဟဲကျီနီၣ်လၢကျဲတဂၤ, အဝဲလဲၤထံၣ်ဝဲနီၢ်ဆှးဂၤကျီနီၣ်နီၤ, တဲသးလဲၤလၢလီၤခွါ, တဲယကလဲၤဟးလၢနီၢ်ဆှးဟံၣ်, တဲဒၣ်နီၢ်ဆှးန့ၣ် တၢ်ဒိၣ်တၢ်ဂ့ၤမး တဲတၢ်တဲခီတဲတဂ့ၤတၢ်တဲမး, မ့ၢ်လဲၤကဘၣ်ယၤဒီး, တဲလဲၤဘၣ်လၢ မ့ၢ်လဲၤန့ၣ် တဲနီၢ်ဆှးန့ၣ် အဒၢးန့ၣ်တဲဒၣ်, အဒၢးမဲာ်ညါန့ၣ် အိၣ်ကဒုးဃိၣ်တဖျၢၣ်တဲဒၣ်, အဒၢးန့ၣ် အဒိၣ်ဝဲဒၣ်မဲာ်ကလၤဒီဖျၢၣ်ဒီး အဒၢးမဲာ်ညါန့ၣ် အိၣ်ဒုးဃိၣ်တဖျၢၣ် အဒၢးဆဲးလၤဆါထီၣ်ဘၣ်ပၢ်တဲဒၣ်, ဝဲအမဲာ်ဆါညါအပၢ်န့ၣ်နီၤ, အဝဲတဲဒၣ်ဒီးထံဖးဒိၣ်ညါန့ၣ်ဟဲကးလီၤ တဲဒၣ်န့ၣ် အိၣ်လၢနဟံၣ်န့ၣ် တဲဒၣ်ယဟဲခီထံယဂၤတီၤ, နဟဲခီထံနဂၤတီၤ, အဝဲတဲနလဲၤ မ့ၢ်တဲနလဲၤတုၤဝဲ ထံနံၤထံပှၤသးပှၢ်အိၣ်တဂၤတဲဒၣ်, နကးအဝဲတဲဘၣ်နၤ, အဝဲကျါန့ၣ် လဲၤဝဲဒၣ်လၢညါန့ၣ် စီၤပၤဖိခွါလၢထံၣ်ပှၤသးပှၢ်ထံၣ်ဘီဘိဝဲနၢ်ဃုာ်ဝဲအပိာ်ထံဂၤ ခီသ့ထံဖးဒိၣ်န့ၣ်, လဲၤဖိကဲဂၤဒီးလဲၤဝဲဒၣ်လဲၤထီၣ်ထီၣ်လီၤလီၤထီၣ်ထီၣ်လီၤလီၤဒီးကျဲဒီးကတၢၢ်က့ၤ, ပှၤအိၣ်ဘီဘိတဘိ, အိၣ်ဘီဘိဝဲဆဲးထူဝဲကျိးကျိးနီၤ အတိၤမး ဂၤဃီဝဲသွးနီၤ, ဂၤဝံၤဒီးလဲၤ, ဟးဝဲဒၣ်လဲၤလဲၤလဲၤဝဲတုၤလၢပှၤဟံၣ်လံ, လၢနဟးကွၢ်ပာ်ဒၢးဒီး ဒုးဘၣ်လီၤဂ့ၤဒီး ကိးဖျၢၣ်ဒဲးဒီး ဆါတထီၣ်နီတဖျၢၣ်ဘၣ်ဒုးဆဲးလး, လဲၤလဲၤထံၣ်ဝဲနီၢ်ဆှးဒၢးန့ၣ်, အဒၢးဆဲးလးပၢ်စဲးလီၤလၢပှၤတဆိ, အဒၢးမဲာ်ညါန့ၣ် အိၣ်ဒီးတၢ်ပိာ်ဘိန့ၣ် ပှၤကညီလၢစဲးလီၤလၢပှၤတဆိ, ဒၢးဆဲးလးန့ၣ်ညါတဘံန့ၣ် ဘၣ်ဝဲပၢ်, အဒၢးဒီးဖံးတၢ်ဒိၣ်နီၢ်ဘ့ၣ်အဝဲပီၤဟူ, မုၢ်ဟါလီၤစဲးလီၤပ့ၢ်ပီၤဂၤဘ့ၣ်လီၤ, အဝဲဘၣ်တၢ်ဆါတၢ်လၢလဲၤ ထီၣ်ဝဲဒၢးန့ၣ်, အိၣ်ဝဲဒၣ်ဒီး အဲၣ်လိာ်ဝဲအသးန့ၣ်, အိၣ် တဲတၢ်ဘၣ်လိာ်သးဒီးအဲၣ်လိာ်သး, အဲၣ်လိာ်သးဝံၤဒီးတဲလၢ အံၤသီၣ်သံၣ်န့ၣ် လၢကီၢ်အအိၣ်စ့လိၤ, အိၣ်ယၤ, အဂီၤအိၣ်ယၤဘ့ၣ်န့ၣ်, အစိၤစီၤပၤဖိမုၣ်ယၤ, အစိၤစီၤပၤဖိမုၣ်န့ၣ် မ့ၢ်အစိၤကလဲၣ်ကလဲၣ် ပှၤတဲကဝါယါန့ၣ်, စိၤဝဲဒၣ်န့ၣ်, စိၤဝဲဒၣ်ဒီး က့ၤလၢမူခိၣ်လၢပှၤကျါန့ၣ် အလဲၤမၤလိတၢ်န့ၣ်ပှဲၤဂၤလဲၣ်, နကွၢ်နီၤ, အယူၤထံသ့တဂၤ, အခးတၢ်သ့တဂၤ, အကွၢ်တၢ်သ့တဂၤ, အမၤမူတၢ်သ့တဂၤ, လွံၢ်ဂၤနီၤ, လွံၢ်ဂၤဒီး အဝဲလဲၤမၤလိတၢ်န့ၣ် မၤလိမၤလိသ့ဝဲတၢ်ပှဲၤန့ၣ်, က့ၤဝဲဒၣ် က့ၤ က့ၤပိာ်လိာ်ခံန့ၣ် က့ၤက့ၤတုၤလၢချၢၣ်ဖးဒိၣ်တခိၣ်, ကွၢ်ချၢၣ်ကပၤလိာ်ဒီးပှၤတ့ၢ်ထီၣ်ဒီးလံာ်တဘ့ၣ်န့ၣ်, ဝဲကွၢ်ဧၢ, သီၣ်သံၣ်စိၤပှၤပိာ်မုၣ်န့ၣ်, နတၢ်လဲၤလၢ အထံၣ်ဝဲတဂၤန့ၣ် မ့ၢ်ထံၣ်န့ၣ် ကဒုးအဲၣ်ဝဲစီၤပၤအဖိဒါ ကမၤဝဲလၢအမးယဲန့ၣ်နီၤ. အဝဲဒၣ်ဒီး ဘျီန့ၣ်ဆ့ၣ်နီၤမံနီၤအိၣ်ဝဲန့ၣ် အိၣ်အိၣ်အိၣ်ဒီး ပှၤလၢလံာ်တဘ့ၣ်န့ၣ် ဘၣ်ဒီးပှၤဟးတ့ၢ်ထီၣ်ပဲတကုယဲန့ၣ်နီၤ, သီၣ်သံၣ်စိၤစိၤဝဲဒၣ်န့ၣ်, အဝဲ မံနီၤအိၣ်သူၣ်အိၣ်သူၣ်ချၢဃီတုၤဒီး ကွၢ်ထီၣ်လၢအကွၢ်တၢ်တဲအဂီၢ် ဒီးက့ၤစိၤဝဲလၢမူခိၣ်ခွါတၢ်နီၤ သီၣ်သံၣ်စိၤပှၤပိာ်မုၣ်ဂၤန့ၣ်, တဲဒၣ် သီၣ်သံၣ်စိၤပှၤပိာ်မုၣ်လၢန့ၣ်တဲဒၣ်, အိၣ်လၢလဲၣ်ဝဲတဂၤတဲ, ဒီးတထံၣ်, အဂ့ၤဂၤဒီးစိၤဝဲဒၣ်ဒီး ပျၢ်တဘ့ၣ်, ချံတဆိဒီးပျၢ်တဘ့ၣ်န့ၣ် ပျၢ်တလၢဝဲ တလၢန့ၣ် ပှၤကိးတမီန့ၣ်, တဲဒၣ်ဒီးဘၣ်ခးသံဂၤန့ၣ် တၢ်အံၤ, ခးသံ, သီၣ်သံၣ်တဘ့ၣ်န့ၣ်, တဲမ့ၢ်ခးဒီးပခးဝဲတထံၣ်န့ၣ် တဲဝဲလၢအထံၣ်တၢ်ဂၤဒီးခးလိၤလိၤသးစုနၢၤဒီးဒုးန့ၣ်, လဲၤခးဝဲ အတၢ်လီၤတဲာ်လၢလပှံၤဖးဒိၣ်အပျိၤ, လီၤဒီးပိာ်မုၣ်အလီၤအုးဝဲယၤ, လီၤအုးသံနီၤ သီၣ်သံၣ်အီၤသံ, ပိာ်မုၣ်ဂၤသံ, တၢ်လီၤတဲာ်သံဘျီန့ၣ်, ဝဲဂၤဒီးယူၤထံသ့နီၤ, ယူၤဒ်နၤ, ယူၤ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 ဒီး ထံၣ်ဝဲန့ၣ် ကၠီထီၣ်လၢခိ, ကၠီထီၣ်လၢခိဘျီန့ၣ်, မ့ၢ်န့ၣ် အဝဲတဂၤဒီး မၤမူထီၣ်ဝဲဒၣ်, မၤမူဝဲန့ၣ်, ဆ့ၣ်နီၤန့ၣ် လွံၢ်ဂၤန့ၣ် ယၤလိာ်ပိာ်မုၣ်ဂၤန့ၣ်လီၤ, ယၤယထံၣ်ဒီး, နထံၣ်ဒီး နမၤမတန့ၢ်ယၤယခးဒီး, နခးဒီးအလီၤအုးလၢထံဒီး နမၤမတန့ၢ်ယၤဒီးယယူၤန့ၣ်, နယူၤန့ၢ်န့ၣ်ဒီး နမၤမူဝဲသ့ယၤဒီး ယမၤမူထီၣ်ညါလၢတပိာ်မုၣ်နၤ, ကစီၤပၤဃီဒီး ကစၢ်သ့ၣ်ညါလံလၢတဲန့ၣ် ပှၤစီၤပၤလ့လ့လ့လီၤန့ၣ် ထိၣ်သ့နီတဂၤဘၣ်, ထိၣ်ဒီးကွၢ်တဂၤဒီးတရၣ် ယၤယၤမၤ, ယၤယထံၣ် ယၤယခး ယၤယယူၤန့ၢ် ယၤယမၤမူ တဲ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 ဘျီန့ၣ် ပလဲၤကိးန့ၢ်ဒၣ်လၢ နီၢ်ဆှးဘၣ်န့ၣ်, နီၢ်ဆှးဘၣ် အမံၤလၢကၠီဟီၣ်လီၤ, ပတဲလၢကၠီဟီၣ်န့ၣ် တၢ်ထိၣ်တၢ်သ့န့ၣ်, ပလဲၤကိးန့ၣ်, ပလဲၤဒီး အဝဲဒၣ် အဖးထီဝဲလၢတဲပၢၢ်ဒီး အထိၣ်တၢ်လၢညါဘျီခုလီၤ, ဒီးအဝဲလဲၤ တဲဒၣ် အတဲဘီလဲၤဝဲဒၣ်န့ၣ်သၢဂၤတဲဒၣ်, ပဟ့ၣ်တဂၤသၢပီၢ်န့ၣ် ထီၣ်ဘးခွံပီၢ်နီၤ, အဃိန့ၣ်ပှၤကညီလၢအထိၣ်တၢ်သ့, ပတဲလၢကၠီဟီၣ်န့ၣ် တၢ်ထိၣ်တၢ်သ့, ပလဲၤလဲၤဒီးတုၤဝဲလၢ အအိၣ်န့ၣ်, ပှၤဝဲကနၣ်လီၤတၢ်ပှၤလွံၢ်ဂၤညါ, မ့ၢ်ယမၤဒ်လဲၣ် ယထိၣ်တသ့ဘၣ် တလဲၤဘၣ် တဲယၤမး, အမါဂၤဒီးတၢ်ပှၤဆှါမး, ဂၤဒီးတဲဒၣ်နလဲၤထိၣ်သ့ပူၤပှၢ်ဒီး ဒ်ကလဲၤထိၣ်ကလဲၣ်, အဝဲန့ၣ်လၢအပူၤအလဲၤတၢ်ဒီးအဝၤန့ၣ် လၢ ခိၣ်မတီၢ်ဘၣ်ဒီးအိၣ်လၢပျၢၤန့ၣ်, မ့မ့ၢ်လၢ အဟးဒီးအဝၤန့ၣ်, မ့မ့ၢ်လၢ တၢ်တခဲပူၤန့ၣ် အသူထီၣ်ခိၣ်မတီၢ်, တၢ်မ့ၢ်ပျီန့ၣ် အဝဲသူလီၤခိၣ်မတီၢ်, ထံကျါန့ၣ်ဒိးအီၣ်ခီၣ်ဖံး, ဟးလၢကန့ၣ်န့ၣ် တဒိးခီၣ်ဖံး အဝၤတဲဒီး တၢ်ခဲကျါန့ၣ် သူအီၣ်ခိၣ်မတီၢ် တၢ်ပျီန့ၣ်တကုၢ်, အတဲဝဲဒၣ်သ့ၣ်ဒ့ကလီၤတဲာ်ဘၣ်ပှၤတဲဒၣ်, အတၢ်ဆှါဒီး နီၢ်ဆှါန့ၣ်, ခီၣ်ဖံးဒီး ထံကျါန့ၣ် နဒိးထီၣ် လၢခိနတဒိးနကၠိလၢစု တဲဒၣ်ပဟးလၢခိန့ၣ်, တၢ်ဆှုၣ်ဘၣ်ဆှိးဝဲပထံၣ် ပထံကျါပထံၣ်ဝဲ, အနၢ်ပှၤကိးနီၢ်ဆှါဒီးနီၢ်ဆှါမး, မ့ၢ်ပှၤဟဲမၢလဲၤထိၣ်ဒၣ်န့ၣ်, အမါဃီန့ၣ်မၢပှၤလဲၤ ယထိၣ်သ့ဘၣ် ယတလဲၤဘၣ် လဲၤတဲဘၣ် ဟဲမၢနၤလံနဘၣ်လဲၤ ပှၤမၢလဲၤထိၣ်သ့သ့လဲၤကနၣ်ဒီး ဝဲလဲၤ, လဲၤလဲၤဖးယံၤ, ဝဲကိးဂၤဘၣ်, ဟၢ ပပှၢ် ပပှၢ်တဲဒၣ်, ဟဲက့ၤဒံး ဟဲက့ၤဒံး, ဒီးကလဲၣ် မ့ၢ်ကိးမၢလဲၤဒီး ခဲဒ်န့ၣ်ကိးလၢဝဲဟဲက့ၤ, ဝဲက့ၤ, အဘၣ်က့ၤဒီးဃီထီၣ်ဘးဝဲဒၣ်ဖီၣ်ဖိဟုဘၣ်ကရံး, အံၤသးန့ၣ်, ကရံးကရံးသးဘျီန့ၣ်, ဝဲကအဘၣ်ဒီးယဘၣ်ဒိးနၤပှဲၤနံၤလီၤ, တဲပှဲၤနံၤဒီးတတဲခိၣ်တဲခံအဘၣ်ဃီလဲၣ်, ကလဲၣ် ယမၤဂၤတဲဒၣ်န့ၣ် မ့ၢ်ကလဲၤထိၣ်ကလဲၣ်ဝဲဆိကမိၣ်န့ၣ်, လဲၤလဲၤ တုၤဝဲဒၣ်လၢ စီၤပၤဒၢးန့ၣ် အိၣ်ဝဲတၢ်လွံၢ်ဂၤန့ၣ်, အထိၣ်သ့နီတဂၤတဲဝဲ ငီၤငါ ငီၤငါန့ၣ်ဒီး နၤယၤနၤယၤ, အဝဲတဲ ပှၤတဲဒၣ်မၤတဘၣ်ဘၣ်, သုအံၤန့ၣ်တရၣ်ကိးဂၤလီၤနီၤ, တဂၤတဲဒၣ် ယၤယအဲၣ်တဲဒၣ် ယၤတဲဒၣ်ယထံၣ်, နထံၣ်ဒီးတခး ဝဲဂၤတဲ, ယၤဒီးတခး, နခးဒီးလီၤတဲာ်လၢထံကျါ, မၤမၤတသ့ယၤယလဲၤယူၤန့ၣ်, လဲၤယူၤန့ၣ်ဒီး, နမၤမူတသ့ မ့ၢ်မၤမူဘၣ်သ့မၤဖဲန့ၣ်, ယၤ တဲတဲအါမၤဘၣ်ဝဲဒၣ် တရၣ်ကိးဂၤလီၤ ပာ်ဆံးသုနီတဂၤဘၣ်ဒီး, တၢ်လၢပိာ်မုၣ်တဂၤအံၤန့ၣ်, ပာ်ယူၤန့ၢ်တၢ်တဂၤ ပာ်ခးတၢ်တဂၤအီၤ တရၣ် ပာ်ထံၣ်တၢ်တဂၤ တရၣ် ပာ်မၤမူတၢ်တဂၤ တရၣ်, လၢပာ်ယူၤန့ၢ်ဝဲဒၣ်န့ၣ်, အဘၣ်တၢ်ဂၤန့ၣ်လီၤ, အကဘၣ်အဲၣ်တၢ်ဂၤန့ၣ်, သုအဲၣ်ကဲဧါ, ဆိကမိၣ်ကွၢ်, လဲၤယူၤန့ၢ်ဝဲဒၣ်န့ၣ် အဝဲလၢအမါဟ့ၣ်အတၢ်ဆှါန့ၣ်နီၤ, အဟ့ၣ်တၢ်ဆှါန့ၣ်ဘျီန့ၣ် အဝဲ ပာ်ဒီ ဖူဒီဝ့ၢ် စီၤပၤလၢလဲၣ်လီၤ ကနၣ်ဝဲတဘၣ်ဝဲတၢ်တဂၤန့ၣ်, ပာ်ဟ့ၣ်, ဒုးအဲၣ်ဝဲဒၣ်ပာ်ယူၤန့ၣ် ပာ်ယူၤထံသ့ဂၤန့ၣ်ဒီး, ဝဲအဲၣ်ဘၣ်ဝဲဒၣ်န့ၣ်, အတၢ်ကဲက့ၤထီၣ်ဖိဒိၣ်လံ, သ့ၣ်ညါတုၤဝဲန့ၣ် အဟဲထီၣ်လၢတၢ်ဂၤက့ၤ ပစးဖိဟဲဂ့ၤယၤ.